ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, စးထီၣ်လၢမိၢ်ပၢ်ဖံဖုခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤပှၤ စ့တပ့ၢ်ဘၣ်နၤ, အပိၢ်တဘၣ်ဘၣ် ကတဲမးဒ်န့ၣ် ကသုးဝဲလီၤဆ့ၣ်နီၤဘ့ၣ်က့ၤ ဒီး ဂိၢ်မီၣ်တကိးသ့ၣ်ဧၢန့ၣ် တၢ်မူခိၣ်စူၤဝဲဒီးကလံၤဒီးမူခိၣ်န့ၣ် ဝဲဒၣ် phone အခီန့ၣ်စ့ၢ် အတၢၣ်ဖးဒိၣ်န့ၣ် ကူလီၤဝဲဒၣ်ဟးဂီၤဝဲဒၣ်နီၤ တခါခံခါညါ, ဒီးလၢပူၤကွံာ်န့ၣ် လၢမဲၢ်တရံးန့ၣ် မဲၢ်တဝီနာ်က့ ဒီနွံကျၢၤန့ၣ် မၤတဘၣ်ဂီၢ်ဘၣ်အဃိသတးန့ၣ် ယဟံးန့ၢ်တၢ်ဆၢကတီၢ် ဆိကမိၣ်သးလၢကဘၣ်ဂီၢ်ထီၣ်တစဲးဒီး ယဟဲလီၤလၢမဲၢ်တရံး ဒီးမုၢ်ဂီၤတခီအံၤန့ၣ်မး ထီၣ်ထီၣ်လီၤလီၤလီၤ, မၤတဘၣ်ဘၣ်နီၤ အဲၣ်ဒိးတဲလီၤတၢ်ကစီၣ် အဲၣ်ဒိးတဲလီၤတၢ် ပဲာ်ထံနီၤဖးတဘျုးခါ, နာ်က့ကီး ပမၤတဘၣ်ယဲနီၤ, တၢ်ဆၢ အဝဲဒၣ် upload လီၤတၢ်ဂီၤမူဒီး ယၢ်ခီဒီးဝဲလီၤမၢ်ကွံာ်ပူၤလၢ လီၤမၢ်ဆူဘၣ်န့ၣ်, နဘၣ်က့ၤလၢလီၢ်ခံ, ဒီးလဲၤထီၣ်လၢကစၢၢ်ခိၣ်န့ၣ် နးတချုးလီၤဘၣ်ဆၣ်သနာ်က့နီၤ န့ၢ်တထံၣ်တထံၣ်တန့ၢ်ဘၣ်ထံၣ်ထံၣ်, ဒီးယခီၣ်ဒီးဆါဒီးက့ၤ တဲညီလိၤလိၤဒီး ကါချံး ပိာ်ဘူၣ်ထီၣ်တနံၤညါအံၤလီၤ. အဃိသတးန့ၣ် စံးဘျုးဘၣ်ဒီပုၢ်ဝဲၢ်ကိးဒံကိးဂၤဒဲးလၢကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးဒံးနီၤ ဟ့ၣ်ဂံၢ်ဘါဒီးယၤဒံး, အဝဲဒၣ်ခါအံၤဒုးပှၤတ့ဝဲလဲၤကိးဒံးလီၤနီၤ မ့ၢ်ဘၣ်ဂီၢ်ဒုး ပကထံၣ်လိာ်သး အါထီၣ်ခါဆူညါနီၤ, တံၤသကိး ဂိၢ်မီၣ်တကိးသ့ၣ်တဖၣ်န့ၣ် ဆဲးအိၣ်ယၤဆှၢန့ၢ်ယတၢ်ကလုၢ်ဒီး လၢယကဆှၢက့ၤန့ၣ် ယဆှၢတန့ၢ်တလီၤလၢၤဘၣ်, အမ့ၢ်ပၢၢ်ထီၣ်တထံၣ်ထံၣ်ဒီး ကိးညါတစဲး မ့ၢ်လီၤမၢ်ကၤတထံၣ်န့ၣ် ဝံတၢ်နီၤ, အဃိန့ၣ် ဘၣ်ဃ့ဝံသးစူၤ ဒီပုၢ်ဝဲၢ်သရၣ်သမါ ဂိၢ်မီၣ်တကိးသ့ၣ်တဖၣ်ကိးဒံကိးဂၤန့ၣ်လီၤနီၤ. OK နီၤ, မ့မ့ၢ်ဒ်န့ၣ်န့ၣ် ယဟဲလီၤတုၤလၢမဲၢ်တရံးလံဒီး ယဒိးန့ၢ်တၢ်ကစီၣ်တခါနီၤ, ယဟံးန့ၢ်တၢ်ကစီၣ်တခါလၢ Suthichai Live အဝဲတၢ်ကစီၣ် ဘၣ်ဃးလၢ ယုၢ်မးအမံၤဒ်အံၤမး အဝဲယုၢ်ဝဲကန့ၣ်ဒီး ယကယုၢ်ပီညီအမံၤ အခံကန့ၣ်နီၤ, တရူးပျၢ်လီၤဒီးတကး ဟဲဒုးယိၤကီၢ်လံ တဲဝဲဒၣ်နီၤ. မ့ၢ်အဂ့ၢ်အကျိၤလဲၤကလဲၣ်ဒုးသ့ၣ်ညါဘၣ် အိၣ်လၢကါပူၤဒီး တမၤသီၣ် တအိးထီၣ်အဲၣ်ယုၢ်ဘၣ်နီၤ. တရူးပျၢ်လီၤဒီးတကးဖးဒိၣ်ဟဲဒုးယိၤကီၢ်လံနီၤ, စံးဝဲဒၣ်ဒ်န့ၣ် တၢ်ကစီၣ်န့ၣ်နီၤ, ဖိတီတၢ်ကစီၣ်ဒီးတၢ်ပဲာ်ထံနီၤဖး ယကစံးမးဒ်န့ၣ်နီၤ, ဘၣ်ဃးလၢမုၢ်ကျိၤဝဲၤကွာ်လၢ business တကပၤနီၤ ဘၣ်မတၤဒ်လဲၣ်နီၤ လၢပအဲၣ်ဒိး အဝဲတၢ်ကစီၣ်တခါဟးထီၣ်ဝဲဒၣ်ဒီးမံၤဒိၣ်သၣ်တုၤဝဲဒၣ်လၢကီၢ်ကၠီၣ်တဲၣ်ပူၤ, တကးဒံးဘၣ်လၢပကတဲမးလၢကီၢ်အမဲရကၤသ့ၣ်တဖၣ်န့ၣ် အဝဲကျဲးစၢးကၠီၣ်တဲၣ်သူတၢ်ကတိၤ စကးကၣ် နီၤ တၢ်လၢစကးကၣ်န့ၣ် ပတုာ်ကွံာ်ကျဲးစၢး လူၤပှီၢ်ပ့ၢ်ကွံာ် ဒီးလူၤဘှဲၣ် လူၤကြီတံၢ်အမဲာ်ညါ, အဝဲဒၣ်န့ၣ် ဘၣ်ဃးလၢကီၢ်အမဲရကၤနီၤ ဘၣ်ဆၣ်သနာ်က့ လၢကီၢ်ကၠီၣ်တဲၣ်န့ၣ်နီၤ တၢ်ဟူးတၢ်ဂဲၤတအိၣ်ဒံးဘၣ်ဒီးပှၤလၢ အမၤဝဲဒၣ် တၢ်မုၢ်ကျိၤဝဲၤကွာ်ဘၣ်ဃးလၢ SME မုၢ်ကျိၤဝဲၤကွာ်လၢအပတီၢ်ဆံးမ့ၢ်ဂ့ၤ အပတီၢ်ဒိၣ်မ့ၢ်ဂ့ၤခါအံၤန့ၣ်နီၤ တဲဝဲဒၣ်လၢပကဘၣ်ပံးကွံာ်ဝဲဒၣ်ပ မုၢ်ကျိၤဝဲၤကွာ်လၢဘၣ်မတၤလဲၣ် ပပြၢဒီး တရူးအဒီးတကးတနၢၤဘၣ်နီၤ တဲဝဲဒၣ်ဒ်န့ၣ်နီၤ ပာ်ဖျါထီၣ်လၢတၢ်ကစီၣ် တရူးအဒီးတကးစံးတၢ်မ့ၢ်တၢ်မနုၤလဲၣ် ဒီပုၢ်ဝဲၢ်နီၤ ကိးဝဲဒၣ်လၢ Temu နီၤ တၢ်လၢ Temu န့ၣ် ပကထံၣ်ဘၣ်တၢ်ဂီၤမူတခွ့ၣ်မး ဘၣ်ဃးလၢ Temujin ပကိးဝဲဒၣ်နီၤ မံၤဒိၣ်သၣ်တုၤဒိၣ်မးလၢတၢ်ဂီၤမူတခွ့ၣ်န့ၣ် အဝဲ ဘၣ်တၢ် ပျၢ်လီၤအီၤဒီး ပကတဲဒ်လဲၣ် ပှၤကွၢ်ဝဲအါဒိၣ်မးလၢဟီၣ်ခိၣ်ချၢဃံဒီတဘ့ၣ် ဘၣ်ဃးလၢတရူးအတၢ်ဂီၤမူနီၤ တခါနီၤ ဘၣ်ဃးလၢထံဂ့ၢ်ကီၢ်ဂ့ၢ်တၢ် ပၢၤဃာ်က့ၤထံပၢၤဃာ်က့ၤကီၢ်အဂ့ၢ် ကတဲမၤကၢ်န့ၣ်နီၤ နမ့ၢ်ကွၢ်လၢ Temujin ဒ်နကသ့ၣ်ညါ ဘၣ်ဆၣ်သနာ်က့ကိးဝဲဒၣ်လၢ အ company န့ၣ် အမံၤလၢ Temu Business နီၤ ဒီးအဝဲဒၣ်အိၣ်ဝဲဒၣ်ဒီး ပတဲယၤလၢနၤ e-commerce website တခါနီၤ လၢဟဲပျၢ်လီၤဝဲဒၣ်လၢယိၤကီၢ်လၢ ကိးဝဲဒၣ်လၢ e-commerce website လၢတၢ်ဆါတၢ်လၢ online သ့ၣ်တဖၣ်န့ၣ်နီၤ ယိၤလူၤတန့ၢ်လၢၤဘၣ်ခါအံၤနီၤ တုၤဒၣ်လဲာ်ကီၢ်အမဲရကၤန့ၣ် အဝဲဒၣ်တူၢ်စူဝဲအသးပကိးမးလၢ အဝဲလဲၤတရူးဃီၤဝဲ Amazon လၢအမဲရကၤန့ၣ် အဝဲန့ၣ်တုၤဒၣ်လဲာ်လၢဘၣ် တူၢ်စူဝဲ ခဲလၢာ်ခဲဆ့လၢတၢ်ကိးကပၤဒဲးနီၤ ပိာ်ထွဲဝဲဒၣ်န business အခံ ကၠီၣ်တဲၣ်ကိးဝဲ ประกบ အပီၣ် ပိာ်ထွဲနခံဘူးဘူး လဲၤတကြဲးနၤ ဝံၤဒိသံနၤ, ပိာ်ထွဲနခံလဲၤတကြဲးနၤ ဒိသံနၤ ဒိသံကွံာ်ခီပနံၣ် လၢဟီၣ်ခိၣ်ချၢဒီဒူၣ်ဒီထၢလံနီၤ. ဝဲဒၣ်န့ၣ်မ့ၢ်တရူးအတၢ်ဒုးဖးဒိၣ်တခါ လၢအကဲထီၣ်တၢ်လီၤပျံၤလီၤဖုးလၢ ဟီၣ်ခိၣ်ဒီဘ့ၣ်အဂီၢ်, ခါခါအံၤန့ၣ် ကဲဝဲတၢ်လီၤပျံၤလၢကီၢ်အ့ရှံအဂီၢ်နီၤ, လၢမလ့ၡါမ့ၢ်ဂ့ၤ, စ့ၣ်ကပူၤမ့ၢ်ဂ့ၤ, ဒီးလၢ Thailand မ့ၢ်ဂ့ၤ, ခါအံၤန့ၣ် လၢ Philippines မ့ၢ်ဂ့ၤနီၤ, အဝဲသ့ၣ်လူၤက့ၤတရူးအ demon business တခါအံၤန့ၣ် အခံတချုးလၢၤဘၣ်န့ၣ်လီၤ. ကဲ ဒီပုၢ်ဝဲၢ် မ့မ့ၢ်ဒ်န့ၣ်န့ၣ် ပကဟဲကတိၤဝဲအဂ့ၢ်တစဲး ဘၣ်မတၤဒ်လဲၣ်လၢအဆါတၢ် ဒီးဘၣ်န့ၢ်အါထီၣ်မ့ၢ်ပှၤကါဃၢၤဒီး မ့ၢ်အတဆိကမိၣ်ဝဲလၢအကစူအီၤ အကခးထူနီၤ, ယိၤတဲဝဲဒ်န့ၣ် ဘၣ်မတၤဒ်လဲၣ်နီၤ, အဝဲဒၣ်န့ၣ် တၢ် company ဖးဒိၣ်လၢကတ့ထီၣ်တၢ်န့ၣ် ကိးမံၤဒဲးလီၤ. ဒီပုၢ်ဝဲၢ်တုၤလၢန tissue တၢ်သူအီၣ်စွဲအီၣ်လၢန တၢ်ဟးလီၢ်ပူၤမ့ၢ်ဂ့ၤ, လၢန တၢ်ဖီအီၣ်မ့ၤလီၢ်မ့ၢ်ဂ့ၤ, လၢနဒၢးပူၤလီၢ်ပူၤ တုၤလၢဖိသၣ်တၢ်လိာ်ခိၣ်လိာ်ကွဲ တုၤလၢနတၢ်လိၣ်ဘၣ်ခဲလၢာ်ခဲဆ့ ကိးမံၤကိးမံၤ လၢဃုာ်ဒီး electric ခဲလၢာ်န့ၣ် အဝဲဒၣ်န့ၣ် ပၢဝဲဒၣ် ဟီၣ်ခိၣ်လံန့ၣ်လီၤ. ပကတဲမးလၢ Temu အ business တခါအံၤန့ၣ်နီၤ, ဒီးအ website လၢ US မံၤလၢ e-commerce website တခါအံၤ ဘၣ်မတၤလၢမၤဝဲဒ်န့ၣ်လဲၣ်. အဝဲဒၣ်အိၣ်ဝဲဒၣ်ဒီး company သ့ၣ်တဖၣ်န့ၣ် ဖးဒိၣ်ဖးဒိၣ်လၢတရူးအကီၢ်န့ၣ် ဒီဒူၣ်ဒီး အဝဲပှ့ၤဝဲတၢ်တပျီဂ့ၤတပျီဂ့ၤန့ၣ် တမ့ၢ်စှၤဘၣ်. ပှ့ၤဝဲလၢဒီဒူၣ်ဒီထၢအဃိသတးန့ၣ် တၢ်ပှ့ၤန့ၣ် တၢ်လုၢ်တၢ်ပှ့ၤန့ၣ်လီၤဘၣ်. ဒီးအဝဲကၠီညါလီၤဝဲဒၣ်လၢ website e-commerce website ပူၤန့ၣ် တဲဝဲဒၣ်ပှၤမ့ၢ်ဆါန့ၢ်နၤ 5 ဘးဝဲ ပကဆါ, ပှၤမ့ၢ်ဆါန့ၢ်နၤ 10 ပကဆါ 5 ဘး, ပှၤမ့ၢ်ဆါ 5 ဘး ပကဆါန့ၢ်နၤ 2 ဘး ဖဲ 3 ဘးလီၤ. အဃိသတးန့ၣ်နီၤ တၢ်ဖိတၢ်လံၤန့ၣ် အဲၣ်ဒ်သိးသိးလီၤ. အဝဲဒၣ်တူၢ်ဆူဝဲဒၣ်အသး နာ်က့တဆူဘၣ်နီၤ, တူၢ်ဆူဝဲဒၣ်အသး ခီဖျိလၢမၢလီၤတၢ်ဖိတၢ်လံၤန့ၣ် တဘျီန့ၣ် အဝဲနီၣ်ဂံၢ်အါဒိၣ်မးဒီး အဝဲဒၣ်န့ၣ် တန့ၢ်အီၣ်ဝဲမးဘၣ်ဆၣ်သနာ်က့ မ့ၢ်တဆူဘၣ်န့ၣ်ဘၣ်လံ. ဒီးအတၢ်ပညိၣ်ကွၢ်စိန့ၣ် ကပၢဝဲဒၣ် ပကတဲယလဲၣ် စံးဝဲယ့နီၤ တလး market လၢဟီၣ်ခိၣ်ဒီဘ့ၣ် ခါအံၤန့ၣ် အဝဲဟဲ ဒီးဒုးဝဲဒၣ် market လၢ Thailand တကပၤန့ၣ်လီၤ. ပကတဲမးဒ်န့ၣ် အဝဲဒၣ်စိာ်ဝဲအပှ့ၤန့ၣ် တုၤဒၣ်လဲာ် မျးကယၤ 90 ညါ ဒီပုၢ်ဝဲၢ်ဧၢ, မျးကယၤ 90 ဘျီဒီး မ့မ့ၢ်တၢ်ဖိတၢ်လံၤတခါပှ့ၤ 10 ဒီးအိၣ်တ့ၢ်က့ၤ ပှၤဆါနၤ 10 န့ၣ် ပှၤဆါက့ၤနၤတဘးဒီး အဃိသတးန့ၣ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ် ကျဲးစၢးမၢလီၤဝဲတၢ်ဒီဒူၣ်ဒီထၢ ဂုၤထီၣ်ကသီထီၣ်ဝဲ လၢထံချၢကီၢ်ချၢန့ၣ် တကးဒံးဘၣ်ခါန့ၣ် ယိၤကီၢ်မ့ၢ်ဝဲသ့ၣ်အတၢ်တိာ်ပာ် အဝဲသ့ၣ်အတၢ်ဒုးအလီၢ်လၢကဟဲမၤန့ၢ်ဝဲ market အတၢ်လီၢ်တၢ်ကျဲဒီးအစံးဝဲယဲ အမုၢ်ကျိၤဝဲၤကွာ်ဒီးကဆီလီၤဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ်လီၤ. ဘၣ်မနုၤလၢပတဲဒ်န့ၣ်လဲၣ်နီၤ ပှၤတထ့ဖးဒိၣ်လၢအကဲယိၤသ့ၣ်တဖၣ်န့ၣ် ဘၣ်ယိၣ်သးအုးတၢ်ဒိၣ်မးဒီး အဝဲသ့ၣ်တဖၣ်န့ၣ် ပြၢဝဲတန့ၢ်လၢၤဘၣ် ကိးသတြီထီၣ်လၢ ထံကီၢ်ခိၣ်နၢ်သ့ၣ်တဖၣ် ကီၢ်ကၠီၣ်တဲၣ်ခိၣ်နၢ်သ့ၣ်တဖၣ် ဘၣ်မတၤဒုလၢတမၤတၢ်နီတမံၤလဲၣ်. ဒီးတၢ်သံဒီးသံကွၢ်အိၣ်ထီၣ်ဝဲကစီဒီ ဘၣ်ဆၣ်သနာ်က့နီၤ ထံကီၢ်ခိၣ်နၢ်သ့ၣ်တဖၣ်တဲဝဲဒၣ်လၢ တမ့ၢ်ပတၢ်ဂ့ၢ်တၢ်ကျိၤ ဒီးတမ့ၢ်ပမူပဒါဘၣ်နီၤ ကနၣ်ပၠးကွၢ် ကဲမ့ၢ်ကန့ၣ်န့ၣ် ဒီပုၢ်ဝဲၢ် ပကကွၢ်က့ၤတၢ်မၤတခါလၢအဝဲဒၣ် Temu business တခါအံၤ အ website လၢကိးဝဲဒၣ်လၢ e-commerce တခါလၢ အဝဲဒၣ်ဂဲၤလီၤဝဲဒီး အဝဲလဲၤဆီၣ်သနံးဝဲပှၤကါဃၢၤဒီးဂုာ်န့ၢ်ဝဲဒၣ်ပှၤတၢ်ဘျုးတၢ်ဖှိၣ်န့ၣ် အိၣ်ပှဲၤကပၤလဲၣ်နီၤ. ဒီပုၢ်ဝဲၢ် ပကကွၢ်က့ၤ TikTok နီၤ TikTok ပှၤလၢအလိာ်ကွဲ TikTok Shop သ့ၣ်တဖၣ်ပှ့ၤတၢ်လၢ TikTok ပူၤန့ၣ် အဝဲ e-commerce website တခါအံၤန့ၣ် ဂုာ်န့ၢ်ဝဲအတၢ်မၤန့ၣ် ဒိးသံဝဲလံ ပမ့ၢ်တဲ နီၤ မ့ၢ်တသံဒံးဘၣ်ဆၣ်သနာ်က့ နီၤ ဒိးသံဝဲလံနီၤ. အတၢ်ဖိတၢ်လံၤသ့ၣ်တဖၣ်န့ၣ် စံးဝဲဒၣ်လၢအဂ့ၤဒ်သိးသိးလီၤမးနီၤ. တနီၤနီၤမ့ၢ်ယမၢလီၤဘၣ်တၢ်လၢတရူးအ website အပူၤဒီး ယန့ၢ်ဘၣ်တၢ် ပတဲမးအတူးလဲလဲလီၤမး တတဲလၢၤဘၣ်. ဘၣ်ဆၣ်သနာ်က့နီၤ ဘၣ်ဃးလၢ Temu အဝဲ business တခါအံၤန့ၣ် အတၢ်ဆါတၢ်ပှ့ၤသ့ၣ်တဖၣ်န့ၣ် မ့ၢ်တၢ်ဆါတၢ်ပှ့ၤလၢ အပှ့ၤ တဒိၣ်ဘၣ် ဘၣ်ဆၣ်သနာ်က့ဒီး အတဂ့ၤစ့ၢ်ကီး ပသံးဘၣ်အပှ့ၤတဒိၣ်စ့ၢ်ကီးဘၣ်. အပှ့ၤမ့ၢ်ဒိၣ်ထီၣ်ဒီး အကဂ့ၤထီၣ်ဝဲ. နမ့ၢ်ပှ့ၤဘၣ်လၢယိၤကီၢ်န့ၣ် ပကတဲဒီးဝဲတပီၢ် နမၢလီၤလၢ website လၢ အ Lazada shop န့ၣ်တခါန့ၣ် လၢတရူးအတၢ်အံးအီၤလၢ e-commerce website န့ၣ် နကဘၣ်ဟ့ၣ်ဘၣ်က့ၤထဲ 10 လီၤ. 90% အမျးကယၤ 90 အဝဲဒၣ် စိာ်ဝဲဒၣ်နၤအပှ့ၤန့ၣ်လီၤ. ကဲ တၢ်ပညိၣ်ကွၢ်စိ OK လီၤ ယသးပ့ၤနီၣ်တခါဒံး ဘၣ်ဃးဒီး တခါဒီး ဟဲနုာ်ဃီၤဝဲန့ၣ် ကိးဝဲ Alibaba တခါဒီးနီၤ လၢတရူးအတၢ်မၤသကိးတၢ်န့ၣ် မ့ၢ် Alibaba တခီဒီး ဟဲလၢကျဲဖဲလဲၣ်တကျိၤလဲၣ် ယဆိကမိၣ်ကမ့ၢ်လၢ Muslim တကပၤလီၤ တၢ်တခါအံၤန့ၣ် မ့ၢ်တကမၣ်ဘၣ်နီၤ. အဃိသတးန့ၣ်နီၤ တၢ်ခဲလၢာ်ခဲဆ့န့ၣ် အဝဲယိၤအပှၤမၤတၢ်လၢ business တပၤန့ၣ် လၢ ธุรกิจ မ့ၢ်ပကိးလၢမုၢ်ကျိၤဝဲၤကွာ်တထ့ဖးဒိၣ်သ့ၣ်တဖၣ်န့ၣ် အဝဲ ဘၣ်ယိၣ်ဘၣ်ဘှီတၢ်တဲဝဲဒၣ်ပပံးဝဲ company သ့လံနီၤ. ဘၣ်မတၤဒ်လဲၣ်လၢ Temu အဒိးတကးတဒုဟဲဝဲနုာ်ဃီၤတဘျီဒီး ပမၤတနၢၤလၢၤဘၣ် ပပြၢအီၤတန့ၢ်လၢၤဘၣ်နီၤ. ပမ့ၢ်ဆါတၢ်လုၢ်တၢ်ပှ့ၤဒ်သိးလၢအဝဲဆါဝဲန့ၣ် ပဖှီၣ်လီၤယၢ်လီၤလဲၤကၠီၣ်လီၤ ပတန့ၢ်က့ၤအယ့ဒံးဘၣ် ကိၣ်ညါဒံး ပကငါက့ၤ ပပျဲပဘီၣ်သ့ၣ်တဖၣ်ဒီး ပငါတန့ၢ်လၢၤဘၣ်. အဝဲဒၣ်မ့ၢ်ယိၤ အပှၤပှ့ၤတၢ်ဆါတၢ်သ့ၣ်တဖၣ်လၢအိၣ်ဒီး company အိၣ်ဒီး บริษัท သ့ၣ်တဖၣ်နီၤ ဟဲပာ်ဖျါထီၣ်ဝဲဒၣ် ဒီး สุทธิชัย Live န့ၣ် ဟဲပဲာ်ထံနီၤဖးဝဲဒၣ်စ့ၢ်ကီးန့ၣ်လီၤ. တၢ်ဝဲအံၤန့ၣ် ဒီပုၢ်ဝဲၢ်နီၤ ပမ့ၢ်သ့ၣ်ညါန့ၣ် မ့ၢ်ဝဲဒၣ်တရူးအပဒိၣ်အတၢ်ဒုး အတဘၣ်ဃးလၢ တၢ်မၤတၢ်ကမူးကမၣ် တၢ်လံၣ်အီၣ်လီအီၣ်တမ့ၢ်ဘၣ် အဝဲမၤဝဲဒၣ်ဘၣ်အကျိၤဘၣ်အကျဲ ဟဲဃီၤကၠီဝဲတၢ်ဖိတၢ်လံၤန့ၣ် လၢယိၤကီၢ် ဘၣ်ဆၣ်နာ်က့ တဟ့ၣ်ဝဲဒၣ်ယိၤအတၢ်ခိတၢ်သွဲဘၣ်နီၤ တ့ထီၣ်ဝဲ company ဒီးတဲဝဲပှ့ၤပာ်တၢ်ဖိတၢ်လံၤ ဒီးတဟ့ၣ်ဝဲတၢ်ခိတၢ်သွဲဘၣ် ပှၤအါဂၤကတိၤတၢ်လံ ဘၣ်ဆၣ်နာ်က့ နီၤ မ့မ့ၢ်လၢပတၢ်ပဲာ်ထံနီၤဖးဒုး ယဆိကမိၣ်လၢ ယိၤအပဒိၣ်န့ၣ် ကဒိးန့ၢ်ဘၣ်ဝဲတၢ်ဘျုးတၢ်ဖှိၣ်လၢတၢ်ခူသူၣ်အပူၤန့ၣ်လီၤ. ခီဖျိလၢတတဲဝဲဘၣ် တၢ်ဖိတၢ်လံၤန့ၣ်ဒုး အအိၣ်ကတဲာ်ကတီၤသးထီဘိလၢကဆှၢလၢဟီၣ်ခိၣ်ဒီဘ့ၣ်လီၤ အါဒိၣ်မး ဟဲနုာ်ဃီၤလၢကီၢ်ကၠီၣ်တဲၣ်အပူၤန့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်လၢတၢ်ဒုးလိာ်သးလၢ မုၢ်ကျိၤဝဲၤကွာ် ธุรกิจ business တပၤနီၤ လၢတရူးန့ၣ် မ့ၢ်ပှၤလၢအဒိၣ်စိဝဲဒၣ်ခါခါအံၤန့ၣ် ဒိၣ်စိဒိၣ်ကမီၤဝဲလၢဟီၣ်ခိၣ်ဒီဘ့ၣ် ထီၣ်ဝဲဒၣ်လၢ number one လံန့ၣ်လီၤ. အဃိသတးန့ၣ် တမ့ၢ်ထဲလၢယိၤကီၢ်ဘၣ် ကနုာ်လီၤ ကီၢ်ပယီၤတၢ်မ့ၢ်မုာ် ကနုာ်လီၤပၢခဲလၢာ် ဘၣ်ဃးလၢ company သ့ၣ်တဖၣ်ကဒိၣ်စိဝဲဒၣ်လၢဟီၣ်ခိၣ်ဒီဘ့ၣ် အပတီၢ်လၢကီၢ်အမဲရကၤန့ၣ် ကျဲးစၢးပတုာ်အီၤန့ၣ်မး ပတုာ်တန့ၢ်ဘၣ်နီၤ တၢ်ဖိတၢ်လံၤသ့ၣ်တဖၣ်န့ၣ် လဲၤထီၣ်လဲၤထီဝဲ ဒီးအတၢ်ဆါတၢ်ပှ့ၤအကျိၣ်အစ့ ဒီးအ company သ့ၣ်တဖၣ်န့ၣ် ဒိၣ်ထီၣ်ထီထီၣ်ဝဲအမုၢ်ကျိၤဝဲၤကွာ်လဲၤထီၣ်လဲၤထီ လၢဟီၣ်ခိၣ်ဒီဘ့ၣ်လံန့ၣ်လီၤ. ခါခါအံၤန့ၣ် နီၤ မ့ၢ်ဝဲတၢ်ကစီၣ်တခါလၢတၢ်ဘၣ်ယိၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤန့ၣ်နီၤ ပှၤလၢအမၤမုၢ်ကျိၤဝဲၤကွာ်အလၢ company သ့ၣ်တဖၣ်န့ၣ် တယံာ်ဘၣ်န့ၣ် တဲဝဲဒၣ် ပကဘၣ်ပံးဝဲပ company န့ၣ်လီၤ. ဘၣ်မတၤဒ်လဲၣ်နီၤ ဒိးတကးဖးဒိၣ်လၢအမ့ၢ် Temu န့ၣ် ဟဲဒုးပှၤလံန့ၣ်လီၤ. OK တၢ်ကစီၣ်ဒီးကွဲးဝဲဒ်န့ၣ် ယကတဲညီပှဲၤအံၤလီၤနီၤ. အိၣ်ဆူၣ်အိၣ်ချ့ဒီပုၢ်ဝဲၢ်နီၤ, မၤန့ၢ်အီၣ်ကဲလဲၤထီၣ်လဲၤထီပူၤဒုၣ်ပူၤဒါ, ပှၤဟဲအိၣ်လၢကါပူၤဒီး တၢ်ကိၢ်ကပၢၤပြိညါက့ၤနီၤ တအိးထီၣ်ကါစဲးက့ဘၣ်. ဒီးအဲၣ်ဒိးတဲသကိးတၢ်ဒီး ဂိၤမီၣ်တကိးဖးဒိၣ်ညါ မၤတဘၣ်ဒံးဘၣ် ခိးဒီးကွၢ်နီၣ် စှၤကီၢ်သီပှၤတ့ဂ့ၤထီၣ်က့ၤဝဲဒၣ် phone အ connection မ့ၢ်ဝံၤဒီး ပကဆ့ၣ်နီၤတဲသကိးတၢ် ဟဲလီၤလၢမဲၢ်တရံးနာ်က့ တဘၣ်ဂီၢ်ဘၣ်ဒီပုၢ်ဝဲၢ်ဧၢ ထီၣ်တထံၣ်လီၤ မၤတထံၣ်လီၤ. OK နီၤ, တၢ်ထံတၢ်တီထူလၢအဒိၣ် ယွၤလၢအတီကဆိၣ်ဂ့ၤဒီပုၢ်ဝဲၢ်နီၤ, ဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအမ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်န့ၣ်လီၤ. တၢ်ဘျုး.